ဖးဒိၣ်နာ်သကိးကဒီးလံာ်စီဆှံဆူမဲာ်ညါတတီၤ 1 မိၤၡ့အဆၢဖးဒိၣ် 21 အဆၢဖိ 1 တုၤလၢ 34. ဒီးယွၤအိၣ်သကိးနီၢ်စၤရါ ဒ်အစံးပာ်အသိး, ဒီးယွၤမၤနီၢ်စၤရါဒ်အကတိၤတၢ်အသိးန့ၣ်လီၤ. အဂ့ၢ်ဒ်အံၤ, နီၢ်စၤရါဒၢထီၣ်, ဒီးဆံးစၢ်န့ၢ်စီၤအၤဘြၤဟၣ်အဖိခွါလၢအသးပှၢ်တ့ၢ် ဖဲအဆၢကတီၢ်လၢယွၤစံးပာ်အီၤလီၤ. ဒီးအဖိခွါလၢအအိၣ်ဖျဲၣ်လၢအဂီၢ် လၢနီၢ်စၤရါဆံးစၢ်န့ၢ်အီၤတဂၤန့ၣ်, စီၤအၤဘြၤဟၣ်ယုၢ်အမံၤလၢစီၤအံၤစဲးလီၤ. ဒီးအဖိခွါစီၤအံၤစဲးအိၣ် 8 နံၣ်ဒီး, အပၢ်စီၤအၤဘြၤဟၣ်ကူးတရံးအီၤ ဒ်ယွၤမၤလိာ်အီၤအသိးန့ၣ်လီၤ. ဒီးဖဲအဖိခွါစီၤအံၤစဲးအိၣ်ဖျဲၣ်လၢအဂီၢ်န့ၣ်, စီၤအၤဘြၤဟၣ်အသးပှၢ်နံၣ် 100 လီၤ. ဒီးနီၢ်စၤရါစံးဝဲဒၣ်, ယွၤဒုးနံၤယၤလီၤ. ကယဲၢ်ပှၤလၢအနၢ်ဟူခဲလၢာ်န့ၣ် ကနံၤဃုာ်ဒီးယၤလီၤ. ဒီးစံးဝဲဒၣ်, မ့ၢ်မတၤကစံးတ့ၢ်စီၤအၤဘြၤဟၣ်လၢ နီၢ်စၤရါကဒုးအီၣ်နုၢ်ဖိန့ၣ်လဲၣ်. အဂ့ၢ်ဒ်အံၤ, လၢအသးပှၢ်တ့ၢ် ယဆံးစၢ်န့ၢ်အဖိခွါလီၤ. ဒီးဖိသၣ်န့ၣ်ဒိၣ်ထီၣ်, ဒီးဖှၣ်အမိၢ်အနုၢ်န့ၣ်လီၤ. ဒီးမုၢ်နံၤလၢစီၤအံၤစဲးဖှၣ်ဒီးအမိၢ်အနုၢ်န့ၣ်, စီၤအၤဘြၤဟၣ်မၤတၢ်အီၣ်တၢ်အီဖးဒိၣ်လီၤ. ဒီးနီၢ်စၤရါထံၣ်ပှၤအဲၤကူပတူးဖိ နီၢ်ဟၤကၣ်, အဖိခွါလၢအဆံးစၢ်န့ၢ်စီၤအၤဘြၤဟၣ်တဂၤန့ၣ်, နံၤဘၣ်ဖးလဲတၢ်လီၤ. ဒီးစံးဘၣ်စီၤအၤဘြၤဟၣ်, ဟီထီၣ်ကွံာ်ကုၢ်ပိာ်မုၣ်န့ၢ်အဖိခွါတက့ၢ်. အဂ့ၢ်ဒ်အံၤ, ကုၢ်ပိာ်မုၣ်အဖိခွါတန့ၢ်ဘၣ်သါတၢ်ဒီးယဖိခွါစီၤအံၤစဲးန့ၣ်ဘၣ်. ဒီးတၢ်တမံၤန့ၣ် ကီမးလၢစီၤအၤဘြၤဟၣ်အမဲာ်ညါလၢအဖိခွါအဃိလီၤ. ဒီးယွၤစံးဘၣ်စီၤအၤဘြၤဟၣ်, မ်အသုတမ့ၢ်တၢ်ကီလၢနမဲာ်ညါလၢနဖိသၣ်အဃိ, ဒီးလၢနကုၢ်ပိာ်မုၣ်အဃိန့ၣ်တဂ့ၤ. ကယဲၢ်တၢ်လၢနီၢ်စၤရါစံးဘၣ်တဲဘၣ်နၤခဲလၢာ်န့ၣ် ကနၣ်အကလုၢ်တက့ၢ်. အဂ့ၢ်ဒ်အံၤ, တၢ်ကကိးနချံနသၣ်လၢစီၤအံၤစဲးအပူၤလီၤ. ဒီးယကဒုးကဲထီၣ်စ့ၢ်ကီး ကုၢ်ပိာ်မုၣ်အဖိခွါ လၢပှၤတကလုာ်လၢအမ့ၢ်နချံနသၣ်အဃိလီၤ. ဒီးစီၤအၤဘြၤဟၣ်ဂဲၤဆၢထၢၣ်လၢဂီၤဂီၤ, ဒီးဟံးန့ၢ်ကိၣ်ဒီးထံတထၢ, ဒီးဟ့ၣ်အီၤလၢနီၢ်ဟၤကၣ်, ဒီးပာ်ဝဲလၢအဖံဘၣ်ခိၣ်, ဒီးမၢအလဲၤတၢ်လီၤ. ဒီးအဝဲဒၣ်ဟးထီၣ်, ဒီးလဲၤဝ့ၤဝီၤတၢ်လၢပှၢ်မုၢ်ကနၢဘ့ၣ်ၡဘၤအပူၤလီၤ. ဒီးထံလၢာ်ဝဲလၢထၢၣ်ပူၤ, ဒီးပာ်ဖိသၣ်န့ၣ်လၢသ့ၣ်ဖိတခိၣ်အဖီလာ်လီၤ. ဒီးလဲၤဆ့ၣ်နီၤသဃီၤဒီးအီၤ, အိၣ်လၢအယံၤယံၤတခးချံၣ်ဃၣ်ဃၣ်လီၤ. အဂ့ၢ်ဒ်အံၤ, စံးဝဲဒၣ်, မ်ယသုတထံၣ်ဘၣ်ဖိသၣ်သံန့ၣ်တဂ့ၤ. ဒီးဆ့ၣ်နီၤဝဲသဃီၤဒီးအီၤ, ဒီးထုးထီၣ်အကလုၢ်ဒီးအမဲာ်ထံလီၤဝဲလီၤ. ဒီးယွၤကနၣ်ဖိသၣ်အကလုၢ်, ဒီးယွၤအကလူးကိးလီၤလၢမူခိၣ်ဆူနီၢ်ဟၤကၣ်, ဒီးစံးဘၣ်အီၤ, နီၢ်ဟၤကၣ်ဧၢ, မ့ၢ်နဘၣ်မနုၤတမံၤလဲၣ်. ဘၣ်ယိၣ်တဂ့ၤ. အဂ့ၢ်ဒ်အံၤ, ယွၤကနၣ်လံဖိသၣ်အကလုၢ် ဖဲအအိၣ်အလီၢ်န့ၣ်လံ. ဂဲၤဆၢထၢၣ်ဝံၣ်ဆၢထၢၣ်ဖိသၣ်, ဒီးဟံးထီၣ်အီၤလၢနစုတက့ၢ်. အဂ့ၢ်ဒ်အံၤ, ယကပာ်အီၤလၢပှၤတကလုာ်ဖးဒိၣ်လီၤ. ဒီးယွၤအိးထီၣ်ပိာ်မုၣ်အမဲာ်, ဒီးထံၣ်ဘၣ်ထံပူၤတပူၤ, ဒီးလဲၤမၤပှဲၤထံထၢၣ်, ဒီးဒုးအီဖိသၣ်န့ၣ်လီၤ. ဒီးယွၤအိၣ်ဒီးဖိသၣ်, ဒီးဒိၣ်ထီၣ်ဝဲ, ဒီးအိၣ်ဝဲဆိးဝဲလၢပှၢ်လၢ်ကျါ, ဒီးကဲထီၣ်ပှၤခးတၢ်ဖိလီၤ. ဒီးအိၣ်ဝဲဆိးဝဲလၢပှၢ်လၢ်ကျါပၤရၣ်, ဒီးအမိၢ်ဟံးန့ၢ်အီၤအမါလၢကီၢ်အဲၤကူပတူးအပူၤလီၤ. ဒီးတၢ်မၤအသးလၢအဆၢကတီၢ်ဖဲန့ၣ်, စီၤအဘံၤမ့လ့း, ဒီးအပှၤသုးမုၢ်အခိၣ် စီၤဖံကိးလး စံးဘၣ်စီၤအၤဘြၤဟၣ်, ဒီးစံးဝဲဒၣ်, ကယဲၢ်နမၤတၢ်တမံၤလၢ်လၢ်န့ၣ် ယွၤအိၣ်ဒီးနၤလီၤ. ဒီးခဲကနံၣ်အံၤ, ဆိၣ်လီၤနသးလၢယွၤအမဲာ်ညါ, လၢနတလီန့ၢ်ဘၣ်ယၤ, ဒီးယဖိခွါ, ဒီးယစၢၤယသွဲၣ်ဘၣ်န့ၣ်တက့ၢ်. ဒ်တၢ်ဘျုးတၢ်ဖှိၣ်လၢယမၤနၤအသိးန့ၣ်, နဘၣ်မၤယၤ, ဒီးကီၢ်လၢနအိၣ်ဒီးမှံၤလၢအပူၤလီၤ. ဒီးစီၤအၤဘြၤဟၣ်စံးဝဲဒၣ်, ယကဆိၣ်လီၤယသးလီၤ. ဒီးစီၤအၤဘြၤဟၣ်သိၣ်ဃီၣ်စီၤအဘံၤမ့လ့း လၢထံပူၤတပူၤလၢစီၤအဘံၤမ့လ့းအကုၢ်အပှၤဟံးန့ၢ်ဆူၣ်အဃိလီၤ. ဒီးစီၤအဘံၤမ့လ့းစံးဝဲဒၣ်, တၢ်တမံၤအံၤမ့ၢ်မတၤမတၤမၤန့ၣ် ယတသ့ၣ်ညါဘၣ်, ဒီးနတစံးဘၣ်တဲဘၣ်ယၤဘၣ်. ဒီးယတနၢ်ဟူဘၣ်တုၤမုၢ်မဆါတနံၤအံၤဘၣ်လီၤ. ဒီးစီၤအၤဘြၤဟၣ်ဟံးန့ၢ်သိဒီးမဲာ်တဲးလဲး, ဒီးဂီၤဖံးတဖၣ်, ဒီးဟ့ၣ်ဝဲလၢစီၤအဘံမ့လ့း, ဒီးအဝဲခံဂၤန့ၣ် မၤသကိးတၢ်အလီၢ်အီလီၤလီၤ. ဒီးစီၤအၤဘြၤဟၣ်ပာ်သိဖိမိၢ်နွံဒုတပူၤဃီဒၣ်လီၤ. ဒီးစီၤအဘံမ့လ့းစံးဘၣ်စီၤအၤဘြၤဟၣ်, တၢ်လၢသိဖိမိၢ်နွံဒုလၢနပာ်တပူၤဒၣ်န့ၣ် မ့ၢ်အဘၣ်မနုၤလဲၣ်. ဒီးစံးဝဲဒၣ်, အဂ့ၢ်ဒ်အံၤ, သိဖိမိၢ်နွံဒု နဘၣ်ဟံးန့ၢ်လၢယစုပူၤ, ဒ်သိးအကကဲထီၣ်တၢ်အုၣ်အသးလၢပဂီၢ်, လၢယခူၣ်လီၤလံထံပူၤအံၤလီၤ. မၤသးဒ်န့ၣ်ဒီး, တၢ်လၢအလီၢ်န့ၣ် ပှၤကိးဝဲအမံၤလၢ ဘ့ၣ်ၡဘၤလီၤ. အဂ့ၢ်ဒ်အံၤ, ဆိၣ်လီၤအသးဖဲန့ၣ်ခံဂၤလိၤလီၤ. ဒီးမၤတၢ်အလီၢ်အီလီၤဖဲဘ့ၣ်ၡဘၤန့ၣ်လီၤ. ဒီးစီၤအဘံမ့လ့းဒီးအပှၤသုးမုၢ်အခိၣ် စီၤဖံကိးလးန့ၣ် ဂဲၤဆၢထၢၣ်ဒီးက့ၤက့ၤဆူပှၤဖလ့ၡသးဖိအကီၢ်လီၤ. ဒီးစီၤအၤဘြၤဟၣ်သူၣ်သ့ၣ်တဖုလၢဘ့ၣ်ၡဘၤအပူၤ, ဒီးကိးထီၣ်ဖဲန့ၣ် လၢယွၤအမံၤ ကစၢ်အထူအယိာ်လီၤ. ဒီးစီၤအၤဘြၤဟၣ်အိၣ်တမှံၤလၢပှၤဖလ့ၡသးဖိအကီၢ်ပူၤအါနံၤအါသီလီၤ. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤကဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.